စဝးဒီခါ စဝးဒီခါနီၤ ဒီပုၢ်ဒီဝဲၢ်နီၤ, အိၣ်မုာ်ဆိးပၢၤ ဒီပုၢ်ဒီဝဲၢ် မုၢ်ဂၤဖါတံၢ်ကိးဂၤဒဲး ဒီပုၢ်ဒီဝဲၢ်နီၤ, တနံၤညါဒုးလီၤလီၤဆီဆီနီၤ, ယတိၢ်နီၣ်သးဒီး အဝဲဒၣ် ပှၤကညီမံၤဒိၣ်လၢဟီၣ်ခိၣ်ချၢတဂၤနီၤ, အကဲ ပှၤကညီသးဝံၣ်ဒၣ်လၢမံၤဒိၣ် rapper လၢဟီၣ်ခိၣ်ချၢတဂၤနီၤ, အိၣ်ခိးကွၢ်နီၤ ဟံးန့ၢ်သုနီၤ, ယကမၤ rapper ယၤဖျၢၣ်နီၤ, OK ဟံးန့ၢ်သု အံၤနီၤအံၤ ယ rapper တဂၤနီၤ မံၤဒိၣ်တၢ်လီၤလၢဟီၣ်ခိၣ်ချၢနီၤ, OK နစးဘၣ် သးဝံၣ်ဒၣ်ဒံး ရဲၣ်ဒံး, OK ဝံၤလီၤမး, ဝံၤလီၤမး, ရဲၣ်မ့ၢ်ထီဒီး, ရဲၣ်မ့ၢ်ထီ ရဲၣ်မ့ၢ်ထီ, ရဲၣ်မ့ၢ်ထီဒီး မၤန့ၢ်စုပၠးခီအံၤဒီး, မၤမူနီၤ, ရဲၣ်မူနီၤ, one two three လဲၤလီၤ, သးဝံၣ်ဒၣ်ဒီးရဲၣ်ဒီး, ဝံၤလီၤမး, သးဝံၣ်မ့ၢ်ကတၢၢ်ဒီး သးဝံၣ်ဒီဖျၢၣ်န့ၣ်, သးဝံၣ်ဒံး, rapper ဒံး, တၢ်ဂၤန့ၣ်, တၢ်ဂၤမၤစူၤနၤ, တၢ်ဂၤမၤစူၤဒၣ်နီၤ, သးဝံၣ်အီၤ, rapper ဒံး, ရဲၣ်မ့ၢ်ထီဒီး ရဲၣ်မ့ၢ်ထီဒီး, ရဲၣ်မ့ၢ်ထီဒီး, OK ကနၣ်မုာ်မး, မၤဖျါလီၤ, မၤဖျါလီၤ, ရဲၣ်, အဒၣ်သးဝံၣ်မ့ၢ်ထီဒီး, ဝံၤလီၤမး, မုာ်မး မုာ်မးနီၤ, ထံဆါလီၤ ထံဆါလီၤ ဝဲဖးန့ၢ်လီၤ ရဲၣ်ဖျါလီၤ ရဲၣ်ဖျါလီၤ, rapper ဒံး, ယိယိဒံး, ယိဒံး ယိဒံး, ယိယိဒံးဘံ, ယိယိဒံး, ယိ ယိ ယိ, rapper ဒံး, ရဲၣ်ဒီး rapper ဖဲဖးထီချံချံဘၣ်နၤ, မၤယၤဒံး, OK, န rapper rapper ဖဲလဲၣ်, န rapper လီၤဒီး, လဲၤရံဒံး, လဲၤရံသးဝံၣ်ဒၣ်ဒံး, မုာ်လီၤမး. OK နီၤ ဒီပုၢ်ဒီဝဲၢ် မူကီး မုၢ်ဂၤဖါတံၢ်ကိးဂၤဒဲးနီၤ, အဝဲတၢ်ဂၤဒုးလိၤဝဲလၢဖါတံၢ်ဘၣ်ဝဲနီၤ ဒီပုၢ်ဒီဝဲၢ်နီၤ, အဝဲခိၣ်နူာ်တမၤတဒိၣ်ဘၣ်မး ဒီပုၢ်ဒီဝဲၢ်, အဝဲ လၢညါန့ၣ် အဝဲဒၣ်ဟးလီၤမၢ်လဲၤလၢယိၤကျါဘျုးနံၣ်ညါနီၤ, ဟးလီၤမၢ်ဝဲနံၣ်လဲၣ်, ပှၤလူၤဃုအီၤန့ၣ်ဘၣ်ယၤ ဘျုးလါညါ, မၤလၢနံၣ်အလါလါဟးနီၣ်လၢၤဘၣ်, လီၤမၢ်ဖးယံၤညါ, မိၢ်ပၢ်ပုၢ်ဝဲၢ်လူၤဃုဘၣ်ညါ လူၤဃုလူၤဃု, တဘၣ်လဲၣ်, ပှၤလူၤဃုပှၤ ထံၣ်အီၤလၢယံၤလီၤ ထံၣ်အီၤလၢမဲၢ်ဆီးနီၤ, ပလဲၤအိၣ်လၢမဲၢ်ဆီးလၢယိၤကျါန့ၣ်, တၢ်ဘူၣ်ဂ့ၤယဲ ယိၤသ့ၣ်ကွၢ်ထွဲဖးန့ၢ်လီၤ, ဘၣ်ပှၤတၢ်ဆိၣ်ဂ့ၤဖးဒိၣ်ညါ ယိၤအဲၣ်အီၤမုၢ်နီၤလီၤဘၣ် ကွၢ်ထွဲဒၣ်အိၣ်မုၢ်နီၤလီၤမး, လၢခံလီၤဒီးပှၤသ့ၣ်ညါဝဲလၢပှၤလဲၤဖံးန့ၢ်လီၤမး, ပမ့ၢ်တၢ်ဆိၣ်ဂ့ၤလၢအဂီၢ်ဖးဒိၣ်ညါယံၤ, ပှၤလီၤမၢ်ဆိသးလၢ အဝဲ ဆိသးလၢသံလၢ်ဒီး ခွံတၢ်ခွံတၢ်, အဝဲလီၤမၢ်န့ၣ်, ခိၣ်ဃိလၢဟဲက့ၤထံၣ်ဘၣ်လိာ်သးန့ၣ် တၢ်ဘျုးဆံးဘၣ်နီၤ, ဖးန့ၢ်လီၤမ့ၢ်ဧါ, ဖးန့ၢ်နီၤ rapper ဒံး, ရဲၣ်ဒံး, ရဲၣ်ရဲၣ်ရဲၣ်သးဝံၣ်ဒၣ်ဒံး, ဝံၤလီၤမးသးဝံၣ်ဒီး မုၢ်နီၤဒီး ဒီပုၢ်ဒီဝဲၢ် အတဲယိၤဘၣ်အံၤနီၤ, လဲၤအိၣ်လၢညါ အတဲယိၤ တၢ်မ့ၢ်သးတဲ တဲယိၤဖးန့ၢ်လီၤ ဒီပုၢ်ဒီဝဲၢ်, သးဝံၣ်, rapper ဒံး, လီၤမၤတဘၣ်လၢၤ, OK နီၤ ဒီပုၢ်ဒီဝဲၢ်နီၤ ဝဲတိၢ်နီၣ်သးနီၤ ဝဲ ဟ့ၣ်ဒိးအတၢ်မူတယၤနီၤ, ဖးန့ၢ်လီၤဝဲနီၤ, စဲးခွါဖးန့ၢ်တဂၤနီၤ, OK ဒီပုၢ်ဒီဝဲၢ်နီၤ တိၢ်နီၣ်သးတၢ်မူလၢသီတကးနီၤ, Okay, bye bye.